မဆါအံၤ August လါထီၣ် 22 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ် နီၢ်ကၠိကီၢ်ဆၣ် လီၢ်ကဝီၤကိးညါပူၤ August လါထီၣ် 21 သီ ဂီၤခီ 9 နၣ်ရံၣ် 13 မံးနံးဆၢကတီၢ် တောင်ခံအသဝီ သုးမီၤစိရိၤပှၤသုးဖိအသုးဂ့ၢ် 902 သုးတၢ်လီၢ်ကဝီၤတခီပၤ တၢ်ဒုးကဲထီၣ်အိၣ်ဒီး ဂီၤခီ 9 နၣ်ရံၣ် 12 မံးနံးဆၢကတီၢ် သရက်ချိုသဝီ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤတခီပၤ တၢ်ဒုးကဲထီၣ်အိၣ်န့ၣ်လီၤ. ဂီၤခီ 9 နၣ်ရံၣ် 5 မံးနံးဆၢကတီၢ် ကၣ်ဘီစၣ်သီခါဖၠၣ်တၢ်လီၢ်ကဝီၤကိးညါပူၤ တၢ်ဒုးကဲထီၣ်အိၣ်ဒီး တၢ်ဒုးကဲထီၣ်လၢ တောင်ခံအသဝီ သုးမီၤစိရိၤအသုးရ့ၣ် 902 သုးတၢ်လီၢ်ကဝီၤအဆၢကတီၢ် သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢ jet fighter တဝီအိၣ်ပသ့ၣ်ညါဘၣ်န့ၣ်လီၤ. ယိၤကီၢ်စဲၣ်စးကဆီတခီပၤ ယါစီအဝ့ၢ် တၢ်ဂုၢ်တခီပၤသနာ်က့ နီၢ်ကၠိကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်ဟဲထီၣ်ဒီး တၢ်ဒုးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. August လါထီၣ်အသီ 20 အနံၤ နီၢ်ကၠိကီၢ်ဆၣ် သရက်ချိုအသဝီဒီး တောင်ခံအသဝီကိးညါပူၤ တၢ်ဒုးကဲထီၣ်ခံဂီၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် လဲၤဒိၣ်ကီၢ်ဆၣ်လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိ ခလရ 264 သုးရ့ၣ် ပှၤသုးဖိခးလီၤတၢ်လၢ 120 မမ ကျိဖးဒိၣ်လွံၢ်ဖျၢၣ် လၢ August လါထီၣ်အသီ 20 မုၢ်ဃ့ၢ်လီၤ 1 နၣ်ရံၣ် 24 မံးနံးဆၢကတီၢ် လီၤတဲာ်လၢ မူခိၣ်အသဝီကိးညါပူၤဒီး ဝၤထဲအသဝီကိးညါပူၤအကပၤပိၢ်ဖးဒိၣ်အဃိ မူခိၣ်အသဝီကိးညါပူၤ တၢ်သိၣ်လိကၠိတဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. August လါထီၣ် 19 သီ မုၢ်နၤခီ 8 နၣ်ရံၣ် 16 မံးနံးအဆၢကတီၢ် သုးမီၤစိရိၤ ခလရ 264 သုးရ့ၣ် ပှၤသုးဖိခးလီၤတၢ်လၢ 81 မမ ကျိဖးဒိၣ်ခံဖျၢၣ်ဒီး လီၤတဲာ်လၢ ကၠၣ်ကိအသဝီကပၤ ပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် တအူဝ့ၢ်ဖီခိၣ်လၢမဆါ August လါထီၣ် 22 သီ ဂီၤခီ အနၣ်ရံၣ် 10 ဆၢကတီၢ် စံးဘ့ၣ်အရူ ပှၤမၤတၢ်ဖိအိၣ်ဟံၣ်တၢ်လီၢ်ကဝီၤဒီး ကီၢ်ဆၣ်လၢစ့ၣ်အရူဒီး သုးမီၤစိရိၤပှၤသုးဖိလၢခီၣ်သိလ့ၣ် အိၣ်ဟံၣ်တၢ်လီၢ်ကဝီၤသ့ၣ်တဖၣ်န့ၣ် တအူ UG ပှၤသုးဖိသ့ၣ်တဖၣ်ဒုးဝဲလၢ အတဟီၣ်ဆူၣ်မ့ၣ်ပိၢ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် မၠဲၣ်ကီၢ်ဆၣ် ကဲနီမး အသဝီသီအကိးညါပူၤ ထီၣ်ဒီးသုးမီၤစိရိၤပှၤသုးဖိအသုးကျိၤန့ၣ် August လါထီၣ် 21 သီ ဂီၤခီ 6 နၣ်ရံၣ်ဆၢကတီၢ် ဘၣ်တၢ်ခိးဒုးအီၤဒီး သုးမီၤစိရိၤပှၤသုးဖိသံကွံာ် 12 ဂၤ ပာ်လီၤတၢ်စုတၢ်ကဝဲၤယဲၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအန့ၣ် မၤန့ၢ်ဝဲဒၣ် MA1 အကျိဃုခိၣ်, MA2 အကျိသၢခိၣ်, MA3 အကျိလွံၢ်ခိၣ်, MA4 အကျိတခိၣ်, MA11 အကျိတခိၣ်, G3 အကျိခံခိၣ်, 79 မမ အကျိတခိၣ်, 60 မမတခိၣ်, G3 အကျိချံ 192 ဖျၢၣ်, MA အကျိချံ 867 ဖျၢၣ်, 9 မမ အကျိချံ 196 ဖျၢၣ်ဒီး 60 မမ တဖျၢၣ်, 81 မမ ယဲၢ်ဖျၢၣ်, 40 မမ 12 ဖျၢၣ်, အံၣ်နါကၤမ့ၣ်ပိၢ်သၢဖျၢၣ်, RPG သၢဖျၢၣ်, အီကွံအစုမ့ၣ်ပိၢ်သၢဖျၢၣ်ဒီး အဂၤတၢ်ပီးတၢ်လီသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မၠဲၣ် ပကဖ အပှၤသုးဖိ ပခိၣ်ကူၣ်ကီၢ်ရ့ၣ် သုးရ့ၣ် 2 သုးရ့ၣ် 6 သုးရ့ၣ် 7 အပှၤသုးဖိ, ပကဖ ပာ်ဖှိၣ်အပှၤသုးဖိလၢသုးရ့ၣ် 1 ဒီးပခိၣ်ကူၣ်အဖုကရၢ Earthquake အပှၤသုးဖိ, PPDF အပှၤသုးဖိ, Young Force အပှၤသုးဖိဒီး အညါမ့ၢ်ပာ်ဖှိၣ်အပှၤသုးဖိ, ကၣ်မါသုးပာ်ဖှိၣ်အပှၤသုးဖိဒီး BL1 အပှၤသုးဖိ, PKU သုးရ့ၣ်အပှၤသုးဖိ, စ့ၣ် PDF အပှၤသုးဖိ, ဝံၤပလ့ၤ PDF အပှၤသုးဖိ, ကလိ PDF အပှၤသုးဖိ, မၠဲၣ်အလ့ဒဲ ပျီကၠါ အပှၤသုးဖိ, PLC ပာ်ဖှိၣ်အပှၤသုးဖိ, ဒါမ့ၣ်ကၠံ အဖုကရၢအပှၤသုးဖိ, Justice Revolution Force ပှၤသုးဖိဒီး ဘၣ်ဃးလၢ အဖုကရၢအဂၤကစီၣ် ကျိဖးဒိၣ်ကျိဖိအပှၤသုးဖိသ့ၣ်တဖၣ်ဒီး drone ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. မကွ့ကီၢ်ဒိၣ် ယ့ၣ်စကၠိကီၢ်ဆၣ် ဟ့ၣ်သၣ်အသဝီ သုးမီၤစိရိၤတၢ်မဲာ်ချံအပှၤသုးဖိအိၣ်တၢ်လီၢ်ကဝီၤ August လါထီၣ် 21 သီ ဂီၤခီ 8 နၣ်ရံၣ်ဆၢကတီၢ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် ကဝီၤတံၢ်ဝဲအိၣ်အသီ 10 လံဒီး သုးမီၤစိရိၤပှၤသုးဖိအတၢ်မဲာ်ချံသ့ၣ်တဖၣ် ထၢထဃဲၤ ပာ်တီၤအသုးတၢ်လီၢ်ကဝီၤအိၣ်န့ၣ်လီၤ. PDF ပှၤသုးဖိသ့ၣ်တဖၣ် ဝၤနုာ်ရှဲပျီကွံာ်ဒၢးအုၣ်ကွံာ်အမဲာ်အုၣ်ခဲလၢာ်န့ၣ်လီၤ. August လါထီၣ် 14 သီအနံၤ ပခိၣ်ကူၣ်အဝ့ၢ်ဖီခိၣ် သုးမီၤစိရိၤ အပှၤသုးဖိသ့ၣ်တဖၣ် လဲၤထီၣ်လၢဟ့ၣ်သၣ်အသဝီ သုးမီၤစိရိၤအတၢ်မဲာ်ချံအသုးတၢ်လီၢ်ကဝီၤတခီပၤအဆၢကတီၢ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤသၢဝီဒီး သုးမီၤစိရိၤအတၢ်မဲာ်ချံသံကွံာ်ဃုဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီ ယ့ၣ်စကၠိ ပကဖ အပှၤသုးဖိ ပာ်ဖှိၣ်လီၤအသးသ့ၣ်တဖၣ် မ့ၢ်ဝဲဒၣ် နွေဦးစစ်တပ် ယ့ၣ်လဲၣ်ကၠိ လီၢ်ကဝီၤသုးကျိၤပှၤသုးဖိ UURF အပှၤသုးဖိ local PDF အပှၤသုးဖိသ့ၣ်တဖၣ် ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲမကွ့ကီၢ်ဒိၣ် ပခိၣ်ကူၣ်ကီၢ်ဆၣ် သးကံကစၢၢ် ပလဲ အတၢ်လီၢ်ကဝီၤဒီး ကၠၢ်ထိပလဲအတၢ်လီၢ်ကဝီၤ သုးမီၤစိရိၤပှၤသုးဖိအပလဲသ့ၣ်တဖၣ် အီကူးလါထီၣ် 22 သီ ဂီၤခီ 2 နၣ်ရံၣ်ဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဝၤနုာ်ဒုးအီၤဒီး သုးမီၤစိရိၤပှၤသုးဖိအပလဲသ့ၣ်တဖၣ် အဝဲသ့ၣ်တအိၣ်လၢၤဘၣ် ဘၣ်ဒီးအသုးတၢ်လီၢ်ကဝီၤလီၤ. သုးတၢ်လီၢ်ကဝီၤကိးညါပူၤ ဃုသူၣ်ဃုသးဒီးသိသ့ၣ်တဖၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် တီၣ်သးကီၢ်ဆၣ် လၢမုၢ်ဆါအီကူးလါထီၣ် 22 သီ ဂီၤခီအနၣ်ရံၣ် 10:45 မံးနံးဆၢကတီၢ် ဒၣ်ဒၣ်အသဝီ တီၣ်နံၤ ကမါအဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် ဟဲအိၣ်ဒီးတၢ်ဒုးတအိၣ် ခးလီၤတၢ်လၢ 60 မမ ကျိဖးဒိၣ်လွံၢ်ဖျၢၣ်အဃိ လီၢ်ကဝီၤဒူဖိသဝီဖိအဟံၣ်သ့ၣ်တဖၣ် ဘၣ်ဒိဟးဂီၤကွံာ်ဒီး ကျီတဒုဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ဖဲမါဒလ့ကီၢ်ဒိၣ် မံကၠၣ်ကီၢ်ဆၣ် အီကူးလါထီၣ် 21 သီ ဂီၤခီအနၣ်ရံၣ် 10 ဆၢကတီၢ် ဆၢဝးသဝီ သုးမီၤစိရိၤပှၤသုးဖိအတၢ်မဲာ်ချံပာ်ဖှိၣ်လိာ်သးအိၣ်အသုးတၢ်လီၢ်ကဝီၤန့ၣ် ဖဲတဝ့ drone ခံစိတ့ၢ်လီၤဝဲဒၣ် 800 gram မ့ၣ်ပိၢ်ခံဖျၢၣ်ဒီး လီၤတဲာ်လၢသုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤတတီၤအဃိ သုးမီၤစိရိၤတၢ်မဲာ်ချံဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် စ့ၣ်မံကိၣ် မၠိမးပလဲအတၢ်လီၢ်ကဝီၤအကိးညါပူၤ ဘၣ်တၢ်လၢတ့ၢ်လီၤ ဖဲတဝ့ drone တ့ၢ်လီၤဝဲဒၣ် gram 800 မ့ၣ်ပိၢ်တဖျၢၣ်အသီတဝီဒီး ပလဲတၢ်လီၢ်ကဝီၤကိးညါပူၤ လီၤတဲာ်ပိၢ်ဖးထီၣ်ဒီး သုးမီၤစိရိၤပှၤသုးဖိအပလဲဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါဖဲမုၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ရွှေကျိဖြူ PDF မြင်းခြံအပှၤသုးဖိဒီး အောင်ဆန်း Black Civilian Defense Force ABCDF အပှၤသုးဖိသ့ၣ်တဖၣ် ပာ်ဖှိၣ်လိာ်အသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် အီကူးလါထီၣ် 21 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 44 ဂၤ ပာ်လီၤတၢ်စုတၢ်ကဝဲၤခံဂၤဒီး ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢ စကဲၣ်ကီၢ်ဒိၣ် ဒီပဲယင်းကီၢ်ဆၣ်ကိးညါပူၤလွံၢ်ဂၤဒီး စကဲၣ်ကီၢ်ဒိၣ် ကလေးကီၢ်ဆၣ်ကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.